ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးအသီတဘျီနီၤ. တၢ်ကစီၣ်ခံဘိတဘိလၢတနံၤညါအံၤ လၢ January သီ 30 လၢယအိၣ်ဟါလီၤခီမ့ၢ်နီၤ ခဲခဲအံၤဒုး 7 နၣ်ရံၣ်ဘျဲၣ်တကဲးနီၤ တခီဒုးတဘၣ်ဒံးဘၣ်. ဒ်သိးယတဲမုၢ်ကအုတၢ်ကစီၣ်အပူၤကွံာ်တဘိနီၤ ပှၤလၢအကနၣ်တံၢ်ဝဲဒၣ်အသိးန့ၣ် ယတဲယသးကတဲဝဲဒၣ် nuclear တၢ်ဂ့ၢ်လၢ nuclear တၢ်အၢၣ်လီၤအတၢ်ဂ့ၢ်တၢ်ကျိၤလၢအမဲရကၤဒီးအဝဲ Russia အဘၢၣ်စၢၤ ပၣ်ဃုာ်သနာ်က့ ယတဲတၢ်ကစီၣ်ဖဲ Iran ဒီးအမဲရကၤ nuclear တၢ်အၢၣ်လီၤတခါန့ၣ် ဟီဒုးအဝဲ တၢ်ဆၢကတီၢ်တလၢကွံာ်အဃိသတးန့ၣ် ယဘၣ်ဟဲဆ့ၣ်နီၤတဲဒီးခံဘိတဘိန့ၣ်လီၤ. ဖဲအံၤန့ၣ် ပကိးဝဲဒၣ်လၢ New Start မ့ၢ်နီၤ, ယတဲလၢအပူၤကွံာ်တဘျုးဘျီလံ ဘၣ်ဆၣ်သနာ်က့ဒီး ခီဖျိသးလၢတၢ်ကစီၣ်ဟဲပၢၢ်လီၤအဃိဒီး ပဘၣ်တဲကဒီး New Start န့ၣ် အကဲတၢ်မနုၤလဲၣ်နီၤ. New Start န့ၣ် အကဲဝဲဒၣ် Russia ဒီးအမဲရကၤမၤဝဲဒၣ် nuclear တၢ်အၢၣ်လီၤ ဖဲလၢကီၢ်ခိၣ် Obama ပၢတၢ်ကၠိ, ဖဲန့ၣ်ဆၢကတီၢ်န့ၣ် Obama ကဲဝဲဒၣ်အမဲရကၤကီၢ်ခိၣ် ဒီးဖဲန့ၣ်ဆၢကတီၢ်န့ၣ် Dmitry Peskov လၢအဂီၤဟဲဖျါထီၣ်ခဲခဲတဂၤအံၤန့ၣ် ကဲဝဲဒၣ် Russia အကီၢ်ခိၣ်န့ၣ်လီၤ. ဘၣ်မနုၤလဲၣ် Putin န့ၣ် အဝဲကဲစဲးတဲာ်ဝဲဒၣ်ကီၢ်ခိၣ်အ term တန့ၢ်ဘၣ်အဃိသတးန့ၣ် ဆၢကတီၢ်ဖဲန့ၣ်ဒီး အဝဲပာ်ထီၣ်ဝဲဒၣ် မၢဝဲဒၣ် Dmitry Peskov ဖဲမုၢ်ကအုတဂၤန့ၣ် ထီၣ်ပာ်စၢၤကီၢ်ခိၣ်တ term ဝံၤလီၢ်ခံဒီး Putin န့ၣ် ဟဲက့ၤကဒါ, Putin ပၢတၢ်ဘဲာ်ဘဲာ်တုၤခဲန့ၣ်လီၤ. ဒ်သိးယတဲန့ၣ် စးထီၣ်လၢသ့ၣ်ညါလီၤသးန့ၣ် ဘၣ်ယၤ Putin တဂၤမးမးလီၤ လၢ Russia ကီၢ်ခိၣ်န့ၣ်မ့ၢ်နီၤ. ဒီးဖဲအံၤန့ၣ် အဝဲ New Start န့ၣ် မ့ၢ်တၢ်မနုၤလဲၣ်. ယကဒုးနဲၣ်ဝဲဒၣ်တၢ်ဂီၤခိၣ်တီတစဲးဖိ လီၤပကတဲန့ၢ်လိာ်သးအလဲၤက့ၤ ဒီးဖဲမုၢ်ကအု ယဖးဝဲဒၣ် comment လၢယတဲတၢ်ကစီၣ်တဘိန့ၣ် ယတဲဝံၤလံ, ဘၣ်ဃးလၢ transporter သ့ၣ်တဖၣ်န့ၣ် ယတတဲဆါဝဲဒၣ်သုကီၢ်ခိၣ်ဘၣ် ဒီးသုကီၢ်ခိၣ်တၢ်ဖံးတၢ်မၤသုထံၣ်လီၤ. ဒိးသန့ၤအသးလၢသုဆၢတဲာ်ဒၣ်ဘၣ်တဘၣ်န့ၣ်လီၤ. ဒီးအဝဲတဲဝဲဒၣ်ကအံၤမ့ၢ် ခီပညီ Donald Trump တဲစ့ၢ်ကီးဝဲဒၣ်လၢ Canada န့ၣ် တဲဝဲဒၣ်တရူးကအီၣ်ယုၢ်လီၤဝဲန့ၣ်လီၤ. အနီၢ်ကီၢ်န့ၣ် ယတဲမးမးလီၤ ယသးကဟဲတဲခဲလၢာ်ဒီးတၢ်ဂ့ၢ် ယမ့ၢ်သးကတဲဒီးဂၤတၢ်ကစီၣ်လၢအကိၢ်ဒိၣ်န့ၣ် Canada န့ၣ် အိၣ်လီၤ ယဟဲတဲကဒီး သနာ်က့ယဆိကမိၣ်သးလၢဒ်လဲၣ်ဒ်လဲၣ်ဂ့ၤ ခဲမုၢ်ဆ့ၣ်ယဘၣ်ဟံးတၢ်ကစီၣ် ယကဘၣ်ဟံးဝဲဒၣ်တၢ်ဆၢကတီၢ်လၢယကတဲဝဲဒၣ်တဘိဒီး ဘၣ်ဃးဝဲဒၣ်လၢ Canada ဒီးအမဲရကၤ တၢ်အိၣ်သးနာ်က့န့ၣ် တညီဘၣ်. ဘၣ်မနုၤလဲၣ် သုကထံၣ်လီၤ လၢသုကထံၣ်တ့ၢ်လံမ့ၢ် သုကထံၣ်တ့ၢ်လံလၢတၢ်ကစီၣ်အပူၤ Canada န့ၣ် ခဲကဲန့ၣ် apology ဒီးတရူး တမ့ၢ်ထဲ Canada ဘၣ် နမ့ၢ်ကိးသ့ၣ် Canada ဟီဒုန့ၣ် အကဲဝဲဒၣ်အပူၤကွံာ်န့ၣ် အမဲရကၤန့ၣ် ပုၢ်တဂၤဝဲၢ်တဂၤ ဒီးခီၣ်ကဲဘူးလိာ်သး သံဃုာ်မုၢ်ဃုာ် ဘၣ်ဆၣ်န့ၣ် ဖဲ Donald Trump မၤပံာ်ပူၤဒၣ်လီၤန့ၣ် နကဲကီၢ် Canada န့ၣ် နမၤပ့ၢ်ဝဲလဲၣ် မ့ၢ်ဧါ နဘၣ်ဃုတကိးလၢအသီန့ၣ် ဒီးအဲကလံးမ့ၢ်ဂ့ၤ အဝဲဒၣ် လၢ Europe ထံကီၢ်တဘျုးဘ့ၣ်ညါ ခဲကဲန့ၣ် လဲၤဖီၣ်လိာ်စုဒီးတရူး ဖီၣ်လိာ်စုတရူးစံးတၢ်န့ၣ် အတမ့ၢ်ဝဲဒၣ်လၢ အဝဲဒၣ်လၢအဝဲသုးဂ့ၢ်ဝီဘၣ် လၢစံးဘှါယံၤ မ့ၢ်လၢနအိၣ်မူဟီၣ်ခိၣ်ချၢခဲန့ၣ် နမၤဒၣ်နသုးတဖု သုးလဲလဲ နသးအိၣ်မူနအိၣ်မူတသ့ဘၣ်နီၤ စံးဘှါယံၤန့ၣ် number one လီၤ ထံကီၢ်လၢအလဲၤထီၣ်လဲၤထီ ချ့ဒီးလဲၤထီၣ်ထီန့ၢ်န့ၣ် ထံကီၢ်လၢစံးဘှါယံၤဂ့ၤလီၤ. အဃိဒီး မၤအီၣ်စံးဘှါယံၤဒီးအမဲရကၤတသ့ဘၣ်ဒီး ဘၣ်လဲၤမၤဒီးတရူး လဲၤမၤဒီးတရူးဒီးအဝဲဒၣ် အမဲရကၤဒီး ယဲလဲၣ်က့ ယဲလဲၣ်လီၤဒီးတဲဆါကဒီး Canada တဲဆါ Canada လၢ နမၤဝဲဒၣ်ဒီးတရူးခဲခဲအံၤန့ၣ် တရူးန့ၣ်ကယူၢ်လီၤဝဲဒၣ် Canada န့ၣ်လီၤ. ဒီးပှၤကညီဖိနီၤ ကနၣ်ဝဲဒၣ်သူၣ်ခုသးခုဒိၣ်မး တဲဝဲဒၣ် အဃိတၢ်လၢယအဲၣ်ဒိးတဲဖဲဖဲန့ၣ်မ့ၢ်နီၤ နဘၣ်သ့ၣ်ညါစ့ၢ်ကီးအဝဲဒၣ်တၢ်ဂ့ၢ်တၢ်ကျိၤ ဘၣ်မနုၤဃိလၢအဝဲဒၣ် Canada ဘၣ်လဲၤလဲၤ မတၤတဂၤစးထီၣ်ဆိလဲၣ် နကဘၣ်တူၢ်လိာ်က့ၢ်သု မ့ၢ်ယၤ အဝဲတၢ်ဂ့ၢ်တၢ်ကျိၤဟဲကဲထီၣ်သးကဲလဲၣ် အတမ့ၢ်လၢ Canada စးထီၣ်ဆိဘၣ်ဒီး Canada န့ၣ် အဒုၣ်အဒါတအိၣ်နီတဂၤနီတဘျီနီတပူၤဘၣ်. တၢ်ဒုးမ့ၢ်အိၣ်ဒၣ်အဝဲလဲၤဒုးကၠီပှၤကညီတၢ်လီၤ. အကစၢ်ဒၣ်ဝဲန့ၣ် အကဘၣ်ဟးဒုးပှၤကညီဒီး ပှၤလဲၤဒုးတအိၣ်ဘၣ်. အဃိန့ၣ် Canada န့ၣ် ဘၣ်ပျံၤဘၣ်ဖုးတအိၣ်ဘၣ်နီၤ. ဘၣ်ပျံၤဘၣ်ဖုးလၢခဲကဲပှၤမၤပျံၤမၤဖုးဒၣ်အခိၣ်ဆၢဖုဝါခိၣ်ဂၤန့ၣ်လီၤနီၤ. အဃိန့ၣ်န့ၣ်ဒီး တမူတကိးသ့ၣ် ဒ်သိးယတဲန့ၣ်မ့ၢ်နီၤ အဃိန့ၣ် ယကွဲးဆၢအီၤနီၤ အလီၤနံၤဘၣ်ယၤဒိၣ်မး ဘၣ်မနုၤဃိလဲၣ် Canada န့ၣ် မ့ၢ်တရူးသးကလဲၤအီၣ်ယူၢ်လီၤကလဲၣ် ဒီး Canada အမၤမနုၤအမၤမတၤ အကသါထီၣ်ကသါကလီၤနာ်က့န့ၣ် အသ့ၣ်ညါဝဲစ့ၢ်ကီးန့ၣ်လီၤ. ဒီးအိၣ်တခါန့ၣ် တမူတကိးသ့ၣ်နီၤ ဒ်သိးယတဲန့ၣ် ယကတဲဆိဘၣ်ကဲတစဲးဖိ ဘၣ်ဃးဝဲဒၣ်လၢခဲခဲန့ၣ် Donald Trump န့ၣ် အဝဲဖုဝါခိၣ်န့ၣ်နီၤ အဂီၤစုဂီၤခီၣ် ဝဲဒၣ်လၢပှၤထံပှၤကီၢ် ဟးလီၢ်ကီၢ်ပှၤတၢ်လီၢ် ဟးလီၢ်ကီၢ်ပှၤတၢ်လီၢ်တၢ်ကျဲန့ၣ် နဆိကမိၣ်ဒ်သိးကီၢ်ပယီၤန့ၣ် အလဲၤမၤဃူဘၣ်လီၤ. ကီၢ်ပယီၤန့ၣ်လဲၤမၤသု မီၤစိရိၤဒီး ပှၤထံဖိကီၢ်ဖိသံဒီး မ့ၢ်အဲၣ်ဒိးမၤဂ့ၤထီၣ်ဝဲဒၣ်ပဒိၣ်ပှၢ်ဟး regime change ဝဲဒၣ်ပှၤကီၢ်တရၢန့ၣ် ဒ်သိးလၢကီၢ်ပယီၤန့ၣ် အကွၢ်ကၠိဝဲဒၣ် အကယူၢ်လီၤဘၣ်တၢ်တအိၣ်နီတမံၤ အကအီၣ်ဘၣ်တၢ်ကျဲတအိၣ်နီတမံၤဘၣ်အဃိ အတမၤလၢာ်ကီးတၢ်ဆၢထီၣ်ဘၣ် အတမၤလၢာ်ကီးဆၢအိၣ်ဒီး မနုၤဒၣ်ဒီး pressure sanction အိၣ်တၢ်ကျဲန့ၣ်လီၤ. အက take action ဒ်သိး Iran ခဲခဲအံၤဒီး Venezuela မ့ၢ်ဂ့ၤ Cuba မ့ၢ်ဂ့ၤ ဒီးအတမၤဘၣ်ဘၣ်အဃိဒီး အတၢ်ဘျုးဘၣ်ဖှိၣ်အိၣ်နီတမံၤဘၣ်. ဒီးခဲခဲအံၤ Canada န့ၣ် လီၤဆီဒၣ်တၢ်အဝဲဒၣ် province တဘ့ၣ်နီၤ အကဲဝဲဒၣ် Alberta နီၤ တၢ်လၢ Alberta န့ၣ် အအိၣ်ဝဲဒၣ် BC ကပၤလီၤ အိၣ်ဝဲဒၣ်ဖဲယ province ကပၤတဘ့ၣ်လီၤမ့ၢ်နီၤ. တၢ်လၢ Canada န့ၣ် ပကိးဝဲဒၣ်လၢ province ပတကိးလၢ state ဘၣ် အိၣ်ဒီးအဘ့ၣ် 10 လီၤမ့ၢ်နီၤ အဘ့ၣ် 10 လီၤ. ဒီးအဝဲတၢ်လၢ Canada ကီၢ်န့ၣ် province လၢအထုးထီၣ်သိအါကတၢၢ်န့ၣ် Alberta ဒီးခဲခဲ Donald Trump ကွၢ်ကၠိဝဲဒၣ် ဒီးအဝဲကဂီၤစုဂီၤခီၣ်ဒီး ရဲၣ်ကျဲၤဝဲဒၣ်အပှၤ မၢဝဲဒၣ် Alberta န့ၣ် တၢ်လၢ Alberta နာ်က့န့ၣ် ပှၤအိၣ်ဝဲဒၣ်တဒူၣ်ယဲလၢအဝဲအဲၣ်ဒိး independence နီၤ အဲၣ်ဒိး independence အဃိန့ၣ် ခဲခဲန့ၣ် Donald Trump ကဟံးဝဲဒၣ်တၢ်ခွဲးတၢ်ယာ် လၢကမၤလီၤဖးဝဲဒၣ် Alberta တဘ့ၣ် မ့ၢ်ကဟးထီၣ်ကွံာ်ဧါနီၤ ကမၤဂ့ၤအပဒိၣ်လၢအမဲရကၤမနုၤမတၤမ့ၢ်နီၤ အဝဲကဟဲမၤပံၤပူၤဒၣ်လၢ Canada အပူၤခဲခဲလီၤမ့ၢ်နီၤ. အဃိန့ၣ် တၢ်ဝဲန့ၣ်လၢ နကဘၣ်သ့ၣ်ညါအလဲၤက့ၤ နဆိကမိၣ်နအိၣ်လၢအမဲရကၤ နအိၣ်လၢမူခိၣ်ဘီမုၢ်တမ့ၢ်ဘၣ် တၢ်တဂၢၢ်တၢ်တကျၢၤနီတလိၣ်ဘၣ်နီၤ သးပတဲန့ၣ် ဒီးဒ်သိးလၢယတဲအသိးန့ၣ် ယကမၤလီၤတံၢ်ဝဲဒၣ်တၢ်ကစီၣ်အုးမးဒီး ယကဟဲ share ဝဲဒၣ်လၢခဲမုၢ်ဆ့ၣ်ကအုန့ၣ်လီၤ. ယမ့ၢ်တ share ဘၣ်ဒီးတသ့ဘၣ် ဘၣ်မနုၤဃိလဲၣ် အဝဲတဘျီတခီၣ်န့ၣ် ပှၤလၢအကနၣ်တၢ်န့ၣ် ကနၣ်တၢ်ဂ့ၢ်ခိၣ်တီ ကနၣ်ထဲအဖုတြၢၤဂၤန့ၣ် တဲဒၣ်လီၤဒီး ထံဆးလီၤကနၤလီၤဒီး ဒဲန့ၢ်ဝဲအစု ကဘၣ်မ့ၢ်ကဲအံၤ ဘၣ်ဆၣ်နာ်က့တၢ်လၢတၢ်ကီတၢ်ခဲ consequence လၢဟဲက့ၤပိာ်ထီၣ်သး ဒီးမတၤကဲဝဲဒၣ် the main problem လၢန့ၣ် အဝဲတသ့ၣ်ညါဝဲဘၣ်ဒီး ယူတခီတၢၤတၢ်အိၣ်ယံၤန့ၣ်ဒိၣ်မးနီၤ. အဃိဒီးဆၢကတီၢ်ဘၣ်လံလၢဘၣ်ဂဲၤဆၢထၢၣ်ကတိၤဒီသဒၢတၢ်လၢ Canada အဂီၢ်စ့ၢ်ကီးန့ၣ်လီၤ. ညီနုၢ်ယတဲဝဲဒၣ် Global News န့ၣ် ယတဲတၢ်ဂ့ၢ်တၢ်ကျိၤန့ၣ် အပာ်ဝဲဒၣ်ဒီးအမဲရကၤ အမဲရကၤ ဘၣ်မနုၤဃိလဲၣ် ဟီၣ်ခိၣ်ချၢဒီတဖျၢၣ်စံးဘှါယဲၢ်အမ့ၢ်မနုၤ အဘၣ်ဃးဝဲအမဲရကၤအဃိသတးလၢအမဲရကၤပၢဟီၣ်ခိၣ်မးနီၤ. အဃိသတးဒီးယကဟံးတၢ်ဆၢကတီၢ်ယတဲလီၢ်ခံနီၤ ခဲအံၤယကကွၢ်နုာ်လီၤဝဲဒၣ်ဆၢကတီၢ်ကစီၣ်ခိၣ်တီလၢယတဲဝဲဒၣ် New Start န့ၣ်လီၤ. ကဲ ဖဲန့ၣ်နကထံၣ်ဝဲဒၣ်လၢတၢ်ခါအံၤအဖျါတရှဲဘၣ်နီၤ အဖျါတရှဲဘၣ်အဃိန့ၣ် ယကဟံးဝဲဒၣ်လၢ ယ cap ဃာ်ဝဲဒၣ်တၢ်ဂီၤဒီး ယကဒုးနဲၣ်ယကဖျါရှဲဒိၣ်တစဲးဖိ. မ့ၢ်ကွၢ်လၢတၢ်တဘ့ၣ်ဒီးကရှဲဒိၣ်တစဲးဖိ ကွၢ်အီၤဖဲလၢအဝဲ တစဲးဖိနီၤအံၤ ကဲ Obama ဒီး Medvedev မးနီၤ တမ့ၢ် Dmitry ဘၣ် ယတဲကမၣ် အဝဲဒၣ် Medvedev မးနီၤ Medvedev န့ၣ် ဖဲန့ၣ်န့ၣ် အကဲဝဲဒၣ် ကီၢ်ခိၣ်လၢ 2009 လၢ Russia နီၤ အဝဲသ့ၣ် sign ဝဲဒၣ် New Start တၢ်အၢၣ်လီၤန့ၣ်လၢ April 8 သီ 2010 ဒီး ထဲဒၣ်လၢ ပှၤဂၤတပာ်ဘၣ်နီၤ ထဲဒၣ်လၢအကဲဝဲဒၣ်အမဲရကၤဒီး Russia န့ၣ်လီၤ. ဘၣ်မနုၤဃိလဲၣ် ခဲခဲအံၤန့ၣ် အဝဲဒၣ် ထံကီၢ်လၢအပၢဘၣ်ဝဲဒၣ် nuclear အတၢ်စုတၢ်ဝဲၤအခိၣ်သၣ်ဃံန့ၣ် အအါကတၢၢ်န့ၣ် Russia ခံန့ၣ် အမဲရကၤ ဒီးခဲခဲန့ၣ် အမဲရကၤဒီး တၢ်ဘၣ်ယိၣ်အိၣ် အမဲရကၤန့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်အိၣ်အါဒိၣ်န့ၢ်ဝဲဒၣ် Russia ဘၣ်မနုၤအဃိလဲၣ် February 5 သီနီၤ February 5 သီန့ၣ် အဝဲဒၣ်အ sign ဝဲဒၣ်တၢ်အၢၣ်လီၤဖဲ February 4 သီ 2011 နီၤ 5 နံၣ်တဘျီ 5 နံၣ်တဘျီန့ၣ် အဝဲသ့ၣ်ဘၣ် မ့ၢ်ဝဲ 5 နံၣ်တဘျီ 5 နံၣ်တဘျီန့ၣ် ဘၣ်က့ၤမၤမူထီၣ်က့ၤအီၤမးနီၤ ဘၣ်က့ၤမၤမူထီၣ်ဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ်န့ၣ် ဒီးအဝဲအံၤန့ၣ် 2026 February န့ၣ် တအါသီလၢၤဘၣ်နီၤ အိၣ်တ့ၢ်ဒၣ်ထဲပှဲၤသီလီၤ 6 သီလီၤနီၤ အိၣ်ဒၣ်ထဲ 6 သီလီၤ. အဃိသတးန့ၣ် ကဲ 6 သီကဘၣ်လီၤ ခဲခဲန့ၣ် အ sign တဟဲနီတမံၤလၢ အဝဲသ့ၣ်န့ၣ် ကဆဲးမၤဒီးဝဲဒၣ် nuclear တၢ်အၢၣ်လီၤဘၣ်န့ၣ်လီၤ. ဒီးတၢ်ဘၣ်ယိၣ်အိၣ်ထီၣ်ဝဲဒၣ်ဖဲလၢအဝဲသ့ၣ်မ့ၢ်တ ခံဂၤအံၤန့ၣ် မ့ၢ်တဆဲးလဲၤဝဲဒၣ်လၢတၢ်အၢၣ်လီၤဘၣ်တခါအံၤမးနီၤ. အအံၤပက့ၤကွၢ်ဒါက့ၤသမူသကိးသ့ၣ်နီၤ ဒီးယမ့ၢ်တဲဒ်အံၤဒီး ပှၤလၢတစဲး Obama ရၢဒီးကနၣ်ဝဲတမုာ်ဘၣ်. ဘၣ်ဆၣ်သနာ်က့န့ၣ် Obama န့ၣ် အဝဲအထံရူၢ်ကီၢ်သဲး အ skill နီၤ အတၢ်သ့တၢ်ဘၣ်အခံစီန့ၣ် ထီၣ်ဘၣ်တထီၣ်ဘၣ် အဝဲဒ်ဝဲဒၣ် nuclear တၢ်ဂ့ၢ်တၢ်ကျိၤန့ၣ်ဒီး ထံကီၢ်လၢအနုာ်ဖံနၢ်တီၢ်လၢအၢသီန့ၣ် န့ၢ်လီၤ န့ၢ်လီၤ. ဒီးဖဲဖဲအံၤန့ၣ် အကဲထီၣ်သးနာ်က့န့ၣ်လၢ Obama လီၤ. ဖဲလၢယတဲမုၢ်ကအုန့ၣ် nuclear တၢ်အၢၣ်လီၤလၢ Iran ဒီးအမဲရကၤနာ်က့န့ၣ် Obama မၤဝဲဒၣ်စ့ၢ်ကီးလီၤ. Obama တသူတၢ်ကၠူကၠူခီၣ်တကးဘၣ်, သူဝဲဒၣ်လၢစီၤနီၢ်ခိၣ် တဲသကိးဝဲဒၣ်လၢထံရူၢ်ကီၢ်သဲးအတၢ်န့ၣ်, ဒီးအံၤနာ်က့န့ၣ်လၢ Russia ဒီးအမဲရကၤဘၢၣ်စၢၤနာ်က့န့ၣ် Obama မၤတ့ၢ်ဝဲဒၣ်န့ၣ်, ဒီးယဲၢ်နံၣ်တဘျီ ယဲၢ်နံၣ်တဘျီ, သနာ်က့န့ၣ် တၢ်တခါအံၤဒ်န့ၣ် အဝဲ တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးလၢ Ukraine တၢ်ဒုးအဃိန့ၣ် တၢ်ဆီတလဲအိၣ်ထီၣ်ဝဲဒၣ်မ့ၢ်နီၤ. အံၤခါန့ၣ် အတဘၣ်ဃးလၢ Trump လၢၤဘၣ်, အတဘၣ်ဃးလၢ Trump ဘၣ်. မ့မ့ၢ်လၢ Obama မၤဝဲဒၣ် nuclear တၢ်အၢၣ်လီၤဒီး Iran န့ၣ် Donald Trump လဲၤမၤဟးဂီၤဝဲ ဒီးခဲကဲအဲၣ်ဒိးမၤမူဝဲ မၤဝဲတသ့မၤတဘၣ်ဘၣ်ဒ်သိးပတဲမ့ၢ်နီၤ, ဒီးကဒုးတၢ်လီၤ. ဒီးအဝဲန့ၣ်န့ၣ်လၢ Donald Trump န့ၣ် တပာ်ဝဲဒၣ်ထံရူၢ်ကီၢ်သဲး အတၢ်ဖံးတၢ်မၤန့ၣ်လၢ the first ဘၣ်မ့ၢ်နီၤ. တၢ်ကီတၢ်ခဲကအိၣ်ဝဲဒၣ်ဖဲလဲၣ်ဖဲလဲၣ်န့ၣ် သမူသကိးသ့ၣ် အဂ့ၤကတၢၢ်န့ၣ် တၢ်ဘၣ်ဘှါရှဲလၢစီၤနီၢ်ခိလီၤ. တၢ်ဒုးဒုးသ့ နဂံၢ်နဘါအိၣ် နကျိအိၣ်ဝၣ်အိၣ် နသုးအိၣ် နသုးဂံၢ်ဘါဆိၣ် နမ့ၢ်အဲၣ်ဒိးဒုးတၢ်န့ၣ် နဒုးသ့ ကိးမုၢ်ဆ့ၣ်ကိးမုၢ်ဟါလီၤ. ဘၣ်ဆၣ်သနာ်က့န့ၣ် တၢ်ဒုးမ့ၢ်အိၣ်ထီၣ်န့ၣ် မတၤဒုးကပိာ်ထွဲထီၣ်ခံလီၤ ပသ့ၣ်ညါလီၤနီၤ. အဃိန့ၣ် Obama န့ၣ် အဝဲသူဝဲဒၣ် အဝဲဒၣ် နီၣ်ဂံၢ်တၢန့ၣ် အဝဲလဲၤဝဲဒၣ်လၢထံရူၢ်ကီၢ်သဲးအကျဲ. အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး ကဲ February အိၣ်ထဲဃုသီလီၤ. အက expire လီၤ. မ့ၢ် expire န့ၣ် တၢ်မနုၤကပိာ်ထွဲထီၣ်အခံလဲၣ်, တၢ်ဘၣ်ယိၣ်အိၣ်မနုၤလဲၣ်. ဒီးအဝဲတၢ်အၢၣ်လီၤခါန့ၣ် မ့ၢ်ဘၣ်ဃးဝဲဒၣ်ဒီးတၢ်မနုၤလဲၣ်နီၤ, ပကိးဝဲဒၣ်လၢ the New START န့ၣ် ဖဲလၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံဒီး ပကတဲလဲၣ် တၢ်ဒုးခုၣ်ဝံၤအလီၢ်ခံမ့ၢ်ဂ့ၤန့ၣ်နီၤ, ဒ်သိးပတဲလီၤ တၢ်လၢပဘၣ်နၢ်ပၢၢ်န့ၣ်နီၤ, ထံကီၢ်လၢအပာ်လီၤသးလၢ super power န့ၣ် အဝဲတဂၤဂၤကွၢ်စူၣ်လီၤအသးလီၤ. လၢအတ့ nuclear သ့ကျါန့ၣ်တ့, ဘၣ်ဆၣ်န့ၣ်န့ၣ် အဝဲဒၣ်ပကတဲလဲၣ် UN အတၢ် အ charter သ့ၣ်တဖၣ်န့ၣ် ဖီၣ်ဂၢၢ်ဝဲဒၣ်ထံကီၢ်တဘ့ၣ်တဘ့ၣ်လၢအဝဲသ့ၣ်ဂုၤထီၣ်ပသီထီၣ်ဝဲဒၣ်လၢ nuclear မ့ၢ်ဂ့ၤ missile နီၤ, တၢ်စုတၢ်ဝဲၤလၢအအၢသီ ဒီးအိၣ်ဒီးအစုၣ်အပျၢ်မ့ၢ်ဂ့ၤနီၤ, ဒီးအဝဲဒၣ် international law မ့ၢ်ဂ့ၤ နကဘၣ်သူဝဲကဲလဲၣ်ကဲလဲၣ်. ဒီးလီၤဆီဒၣ်တၢ်အမဲရကၤန့ၣ်နီၤ ဖဲဖဲန့ၣ် ဟီၣ်ခိၣ် Donald Trump န့ၣ်နီၤ အဝဲ idea ဟဲပိာ်ထီၣ်ဝဲဒၣ်လၢ I have to do something နီၤ, ယကဘၣ်မၤတၢ်တမံၤမံၤ, အဃိန့ၣ်ဒီးအဝဲကဘၣ်မၤဝဲဒၣ်တၢ်မနုၤလဲၣ်. ဖဲလၢ New START တၢ်အၢၣ်လီၤအံၤန့ၣ် အမဲရကၤဒီး Russia န့ၣ် အဝဲမၤဝဲဒၣ်တၢ်အၢၣ်လီၤလၢ ယကဒုးနဲၣ်သုတၢ်ဂီၤအသီတဘ့ၣ်လီၤနီၤ. ဖဲအံၤ အကဲတၢ်ဂီၤအသီတဘ့ၣ်ဒီး မ့ၢ်ဟဲဖျါတၢ်ကး ဒီးတၢ်ဟဲဖျါမးန့ၣ် ယတၢ်အိၣ်လီၢ်လီၤ. ယဟဲထီၣ်က့ၤဒီဒူၣ်ဒီထၢလီၤမးလီၤ. လံာ်တဒူၣ်ဘၣ်လဲၤပံးက့ၤဖဲလီၤ. ကဲ, ဖဲဖဲအံၤနကထံၣ်ဝဲဒၣ်လၢ ယတဲဘံၣ်မ့ၢ်ဒီး ယတဲတဘၣ်ဘၣ်နီၤ ယဘၣ်ကွၢ်လီၤပူၤစ့ၢ်ကီး. အဝဲ တၢ်အၢၣ်လီၤန့ၣ် အဝဲသ့ၣ်မၤတၢ်မနုၤလဲၣ်နီၤ ဒ်သိးလၢ နမ့ၢ်ကွၢ်ဝဲဒၣ် the key concept behind the number န့ၣ်နီၤ ဖဲနကထံၣ်ဝဲဒၣ်လၢအိၣ်ဝဲဒၣ် nuclear သၢကလုာ်နီၤ nuclear သၢကလုာ်လၢအကမၤဟးဂီၤဝဲဒၣ်ဟီၣ်ခိၣ်န့ၣ် ကမၤသံပှၤခိၣ်ပှၤကညီနီၤ ဒီးတၢ်လၢပဘၣ်နၢ်ပၢၢ်န့ၣ် ပတဲထီဘိထီဘိလီၤ ထံကီၢ်လၢအအိၣ်ဝဲဒၣ်ဒီး nuclear န့ၣ် အဝဲသ့ၣ်န့ၣ် တမ့ၢ်လၢအကခးကြီကသူကြီဝဲတနံၣ်စ့ၢ်ကီးဘၣ်. ပတဲဝဲဒၣ်လၢ deterrence မ့ၢ်နီၤ တၢ်လၢ deterrence deter န့ၣ် အပာ်ကီၤဃာ်ဝဲဒၣ်ဒ်သိးလၢအကဟံးတၢ်စိတၢ်ကမီၤ န nuclear မ့ၢ်အိၣ်န့ၣ် ပှၤကပျံၤဘၣ်နၤက့ၤ ပှၤကကၠီဘၣ်နၤက့ၤ နကခးဂ့ၤတခးဂ့ၤန့ၣ် ပှၤမၤနၤနၢ်ဆံၣ်နၢ်စိၤတဘိဘၣ်. နမ့ၢ်အိၣ်ဒီး nuclear န့ၣ် မၤသးလၢတၢ်ဂ့ၢ်ကဲန့ၣ်အဃိန့ၣ် North Korea အကီၢ်ခိၣ် Kim Jong Un န့ၣ် ခွံခွးအသးတပှၢ်တၢၢ်လီၤနီၤ. ခဲခဲန့ၣ် အတၢ်အိၣ်အဖျၢၣ် 50 North Korea န့ၣ် လၢတၢ်ကစီၣ်ပာ်ဖျါအဃိဒီး အတၢ်အိၣ်အဖျၢၣ် 50 န့ၣ် လၢအဂီၢ်န့ၣ် ဖးအါ သနာ်က့ကတ့အါထီၣ်ဝဲဒၣ်ဒ် အသ့ၣ်ညါဝဲဒၣ်လၢ ယၤန့ၣ် ကိးညါဒ်လၢယ nuclear အိၣ် ယ nuclear မ့ၢ်အိၣ်န့ၣ် အဝဲဒၣ် Donald Trump န့ၣ် ကမၤယၤဒ်သိး အလဲၤမၤဝဲဒၣ်ပှၤထံပှၤဂၤကီၢ်ဂၤကဲန့ၣ်လီၤ. ဒီးခဲခဲန့ၣ် အဝဲတတုၤဝဲဒၣ်လၢ North Korea ကလဲၤဒံးဘၣ်နီၤ သုပာ်သူၣ်ပာ်သးနီၤ တၢ်ကစီၣ်လၢ Donald Trump ထီၣ်ပၢတၢ်န့ၣ် တၢ်ဖံးဆၢမနုၤမတၤဒိၣ်ဒိၣ်မုၢ်မုၢ်ဒီး ကမၤပျံၤမၤဖုး North Korea သုနၢ်ဟူဘူးဘၣ် နၢ်ဟူဘၣ် အိၣ်ဒၣ်လၢတဲဝဲဒၣ်တစဲးတမှဲးစဲးမနုၤမတၤလီၤ လၢကမၤဝဲဒၣ်ပတီၢ်ဒ်သိးလၢအမၤဝဲဒၣ်ဝဲထံကီၢ်ခဲခဲအံၤလၢအမၤတ့ၢ်ဝဲဒၣ်တရၢန့ၣ် အမၤဘၣ် အကွၢ်စူၣ်ဝဲဒၣ် ဒ်လဲၣ်ဘၣ်မနုၤဃိလဲၣ် ခီဖျိသး North Korea န့ၣ် အသ့ၣ်ညါလီၤသးစ့ၢ်ကီးလၢယ nuclear အိၣ်ဒံးကီး ယကသံၣ်အိၣ်ဒံးကီးလၢအဂ့ၤတခါအံၤမ့ၢ်နီၤ အဃိန့ၣ် ကသံၣ်အဂ့ၤမ့ၢ်တအိၣ်ဘၣ်ဒီး ကဘၣ်တူၢ်တၢ်တမံၤဃီဒ်သိးလၢပှၤအဂၤအသိးန့ၣ်လီၤ. အဝဲလၢထံကီၢ်လၢအကဲဒုၣ်ဒါဒီးအမဲရကၤန့ၣ် အတပူၤဘၣ်. သနာ်က့ဒီး ခဲကခီဖျိသးလၢ North Korea န့ၣ် အကိညါတစဲးဖိဒ်လၢအကသံၣ်အိၣ်ဒံးမ့ၢ်နီၤ အဃိန့ၣ်ဒီးတၢ်လၢအဝဲ treaty တၢ်အၢၣ်လီၤလၢအဝဲသ့ၣ်မၤဝဲဒၣ်ခံခီယၢ်ပာ်လၢအံၤန့ၣ် အကိးဝဲဒၣ်ခိၣ်တီလၢ အဝဲဒၣ် New START မ့ၢ်နီၤ New START လၢအကဲဝဲဒၣ်အမဲရကၤဒီး Russia ဒီးတၢ်မနုၤလဲၣ် ဖဲဖဲန့ၣ် ပကိးဝဲဒၣ်လၢအဝဲဒၣ် deploy missile bomber နီၤ တၢ်တခါဒ်န့ၣ် အကဲဝဲဒၣ် nuclear လၢအဒိၣ်အဃၢ ဒီးတၢ်ခးအီၤလၢ ICBM လၢမျိာ်လၢအယူၤပာ်တရံးဟီၣ်ခိၣ်တရၢန့ၣ်မ့ၢ်နီၤ ICBM တရၢန့ၣ် လၢခးတၢ်ယံၤနီၤ bomber တၢၤလီၤအုးသ့ၣ်တဖၣ်န့ၣ်မ့ၢ်နီၤ ပကတဲန့ၣ်မးလၢအဃၢဒီးတၢ်ခးလၢ submarine မ့ၢ်ဂ့ၤနီၤ ဒီးမ့ၢ်ကဲဝဲလၢအဝဲ ခီပညီတၢ်သူအီၤ တၢ်သူတွဲအီၤဒီးလၢ missile မ့ၢ်နီၤ တၢ်ထီၣ်ထီၣ်လၢမျိာ်ခိၣ်သၣ်ဃံလိၤ ဒီးမ့မ့ၢ်လၢ deploy warhead န့ၣ် ပကိးဝဲဒၣ်တၢ်ကတိၤဂၤတဖျၢၣ်န့ၣ်လၢအဝဲဒၣ် technician nuclear အဆံးလီၤတကဲး အဆံးလီၤနာ်က့န့ၣ် တမ့ၢ်လၢအမၤဟးဂီၤတၢ်န့ၣ် အတဆံးဘၣ် အမၤဟးဂီၤတၢ်ဒ်သိး ဘၣ်တၢ်တ့အီၤလၢ အဆံးကတၢၢ် ဘၣ်မနုၤဃိလဲၣ် ဒ်သိးလၢနကတီအီၤလၢကဘီယူၤ နကခးအီၤဒ်သိးလၢ ကဘီယူၤဟးခးတၢ်ကသ့အဂီၢ်မ့ၢ်နီၤ အန့ၣ်တခါ အဃိန့ၣ်ဒီး အိၣ်ဝဲဒၣ်ခံကလုာ်လၢအဒိၣ်လၢတၢ်ဆီလၢအလီၢ်ဘၣ်ကျဲဘၣ် တၢ်ခးအီၤလၢ submarine တၢ်ခးအီၤလၢ မျိာ်ဖးဒိၣ်လိၤနီၤ ဒီးခံခါတခါလၢပကိးဝဲဒၣ် technician nuclear weapons န့ၣ် အကဲဝဲဒၣ်လၢအဆံးလီၤလၢတၢ်တီအီၤလၢကဘီယူၤန့ၣ် ကဘီယူၤတၢၤလီၤမ့ၣ်ပိၢ်န့ၣ် ကဘီယူၤလဲၤခးတၢ်န့ၣ် လဲၤခးလီၤဘူးဘူးန့ၣ်သ့မ့ၢ်နီၤ လၢညါန့ၣ် အတအိၣ်ဘၣ်နီၤ လၢညါန့ၣ် အဝဲအိၣ်ဝဲဒၣ်လၢ bomb ဖးဒိၣ်လၢပကိးဝဲဒၣ်လၢ atomic မ့ၢ်နီၤ atomic လၢအမဲရကၤလဲၤတၢၤလီၤဝဲဒၣ် Nagasaki န့ၣ်န့ၣ် ဖးဒိၣ်ကံ ဖဲန့ၣ်ခါန့ၣ် ပှၤတ့ nuclear တဖျၢၣ်ဖျၢၣ်ဖးဒိၣ်ကံမ့ၢ်နီၤ တီထီၣ်ဝဲဒၣ်န့ၣ် အတၢ်အဆံးတပံၤဘၣ် သနာ်က့ခဲခဲန့ၣ် ခီဖျိသးလၢတၢ်ဆၢကတီၢ်လဲၤထီၣ်လဲၤထီ အနံၣ်တဘျုးဆံလံ အဃိန့ၣ် အဝဲသ့ၣ်တ့ထီၣ်သီတ့ဝဲ မ့ၢ်သ့န့ၣ် မ့ၢ်သ့န့ၣ် ဒ်ဆံးဒီးခးဒ်ညီမ့ၢ်အဃိန့ၣ် တ့ဆံးလီၤဆံးလီၤဝဲဒၣ် ဘၣ်ဆၣ်န့ၣ် အတၢ်မၤဟးဂီၤသ့ၣ်တဖၣ်န့ၣ် ဟီဒ်န့ၣ် အဒ်သိးသိးလီၤနီၤ nuclear န့ၣ် ကနၣ်ဝဲလၢမံၤမ့ၢ်နီၤ ထဲန့ၣ်ကသါဘၣ်န့ၣ်နရံလံ အဝဲန့ၣ်န့ၣ် ဒီးလၢအဂၤတကလုာ်န့ၣ် တဲဝဲဒၣ်လၢ အဝဲ deploy မ့ၢ်ဂ့ၤ တ deploy မ့ၢ်ဂ့ၤ launcher any kind of missile ဒ်သိးလၢ any kind of nuclear လၢ အဒိၣ်မ့ၢ်ဂ့ၤ အဃၢမ့ၢ်ဂ့ၤ အဆံးမ့ၢ်ဂ့ၤန့ၣ် တၢ် limit အီၤ ကဲ နီၣ်ဂံၢ်တၢလၢ deploy န့ၣ် deploy missile လၢတၢ်ဆီလီၤဃာ်အီၤလၢ ready to shoot စံးတၢ်န့ၣ် အအိၣ်ဘၣ်လၢအလီၢ်ဘၣ်လၢအိၣ်လီၤနတူၢ်ခလိာ်ဒီးဖျိးထီၣ်လီၤန့ၣ် ခီပညီခံကပၤလၢတၢ်အၢၣ်လီၤန့ၣ် အိၣ်ဝဲဒၣ်လၢတဘၣ်အါန့ၢ်ဝဲဒၣ်700ဘၣ် အဖျၢၣ် ဘၣ်မနုၤဃိလဲၣ် ထံကီၢ်ခံဘ့ၣ်လီၤ အမၤတၢ်အၢၣ်လီၤလၢ ဘၣ်မနုၤဃိလဲၣ် ထံကီၢ်ခံဘ့ၣ်လီၤ အိၣ်ဝဲဒၣ်လၢအအါမ့ၢ်နီၤ အိၣ်ဝဲဒၣ်အါကတၢၢ်အဃိန့ၣ် အဝဲ Donald Trump လၢ sorry Obama လၢသ့ၣ်ညါဝဲဒၣ်လၢ မ့ၢ်တမၤတၢ်နီတမံၤဘၣ်ဒုး ခဲကအုန့ၣ် အဝဲ Russia ဒုးအတၢ်ကအါထီၣ်အါထီၣ် ဒီးအမၤဝဲဒၣ်အပူၤကွံာ်တဘျုးနံၣ်လံ မ့ၢ်ယၤဒ်သိးပတဲန့ၣ်ဒီး စးထီၣ်မၤဝဲဒၣ်လၢ2011 မ့ၢ်ဧါ လၢတၢ်ဘၢၣ်စၢၤန့ၣ် Russia အတၢ်အါထီၣ်ဒံးဒီဒူၣ်ဒံး Russia အတၢ်အါထီၣ်ဒီဒူၣ်ဒံး ဒီးအဝဲအံၤမ့ၢ်တမၤဘၣ်ပၠးထံၣ်မး အဝဲကအါထီၣ်ဒီးဆံးအါလဲၣ်မ့ၢ်ဧါ အဃိန့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်အဖီခိၣ်န့ၣ်ဒီး ကဲ အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ ကဲ လၢအဆံး လၢအဒိၣ်ကတၢၢ်တခါန့ၣ် Russia မ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် ဆီလီၤဃာ်ဝဲဒၣ် nuclear လၢ missile အလိၤလၢ ကခးဝဲဒၣ်သ့ၣ်တဖၣ်မ့ၢ်ဂ့ၤ လၢကဘီယူၤလၢ sorry လၢကဘီထံလာ်အလိၤမ့ၢ်ဂ့ၤန့ၣ် တဘၣ်အါန့ၢ်700ဘၣ် ဆဲးလီၤမံၤ နၤနအၢၣ်လီၤနီၤ ယၤယအၢၣ်လီၤ ဒီးအဝဲမ့မ့ၢ်လၢအဆံးတရၢ ဒ်သိးပကိးဝဲ technician nuclear weapons လၢအဆံးလီၤလၢတၢ်ခးလၢကဘီယူၤလိၤ တၢ်တီလၢကဘီယူၤလိၤ လဲၤဆူၣ်ခးအီၤသ့ၣ်တဖၣ်န့ၣ် တဘၣ်အါန့ၢ်ဝဲဒၣ်1550ဘၣ် ခံကပၤလၢ ဘၣ်သးဘၣ်သးဆဲးလီၤမံၤ အဝဲန့ၣ်န့ၣ် နကဘၣ်လူၤပိာ်ထွဲ ယကဘၣ်လူၤပိာ်ထွဲ ဒီးမ့မ့ၢ်လၢခံကပၤလၢအီၤဒ်န့ၣ် လၢခါပတဲဝဲဒၣ်လၢအိၣ်ဝဲဒၣ် stock မ့ၢ်နီၤ တဘၣ်အါန့ၢ်800ဘၣ် စံးတၢ်န့ၣ်လၢနတ့ပာ်အီၤ လၢနတထီဃာ်အီၤဒံးဘၣ် ခီပညီနတ ready လၢ arm ဒံးဘၣ်မ့ၢ် နတခးဒံးဘၣ်န့ၣ်န့ၣ် နပာ်ဃာ်မ့ၢ်ဂ့ၤ နတ့ကီၤဃာ်လၢ stock ပူၤမ့ၢ်ဂ့ၤန့ၣ် ခီပညီခဲခဲန့ၣ် တဘၣ်အါန့ၢ်ဝဲဒၣ်800ဘၣ်န့ၣ်လီၤ. ဒီးနမ့ၢ်က့ၤဒွးက့ၤခဲခဲအံၤန့ၣ်မ့ၢ်နီၤ အမဲရကၤယဲၢ်ကထိဘျဲၣ် Russia ယဲၢ်ကထိဘျဲၣ် ဘၣ်ဆၣ်ပမ့ၢ်က့ၤဒွးနီၣ်ဂံၢ်ဖဲအံၤန့ၣ် ယဲၢ်ကထိတအိၣ်ဘၣ် အဝဲနွံကယၤ နွံကယၤစးလီၤအံၤ ခံကထိဘျဲၣ် သၢကထိဘျဲၣ်လီၤမ့ၢ်နီၤ သၢခါလၢာ်န့ၣ် ခီပညီ limit န့ၣ် ပာ်ကီၤဃာ်မ့ၢ်ဂ့ၤ ထီထီၣ်လၢကဘီယူၤလိၤမ့ၢ်ဂ့ၤ ထီထီၣ်ဃာ်လၢ missile လိၤမ့ၢ်ဂ့ၤန့ၣ် တဲအီၤဒုးတဘၣ်အါန့ၢ်ဝဲဒၣ်ပှဲၤပှဲၤဘၣ် ဘၣ်ဆၣ်န့ၣ်ခဲခဲန့ၣ် တဂၤတဂၤန့ၣ် အါန့ၢ်ဒံးဝဲဒၣ် သၢကထိဘျဲၣ်ဒီး ယဲၢ်ကထိဘျဲၣ်လဲၤလီၤခံဂၤလၢာ်န့ၣ်မ့ၢ်နီၤ ယဲၢ်ကထိဘျဲၣ်သနာ်က့န့ၣ် ဒ်သိးလၢယတဲအပူၤကွံာ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် nuclear တနီၤလၢအအိၣ်ပာ်လၢ stock ပူၤန့ၣ်က့န့ၣ် အ expire အိၣ်က့ၤ တဲဝဲဒၣ်လၢ nuclear နာ်က့ဘၣ်ဒီး အဒ်သိးတၢ်ဂုၤတၢ်ဂၤစ့ၢ်ကီးလီၤ. အအိၣ်ကဒီးလၢအ date အီၤလၢတၢ်သူအီၤတသ့လၢၤဘၣ်န့ၣ် အိၣ်ပာ်ဃာ် သူအီၤသ့မ့ၢ်ဂ့ၤ တသူအီၤသ့မ့ၢ်ဂ့ၤန့ၣ် အိၣ်ဝဲဒၣ်လၢနီၣ်ဂံၢ်နီၣ်ဒွးအပူၤလီၤ. အမဲရကၤမ့ၢ်အိၣ်ယဲၢ်ကထိ ယဲၢ်ကထိလီၤ date အီၤ date အီၤန့ၣ် တၢ်ဒွးဖှိၣ်အီၤခဲလၢာ်ခဲဆ့ ပှဲၤပှဲၤန့ၣ်မ့ၢ်နီၤ. ဒီးဖဲဖဲအံၤဒ်န့ၣ် ပကတဲလဲၣ် မ့မ့ၢ်ဒ်န့ၣ်ဟီဒ်န့ၣ် ကဲတၢ်အၢၣ်လီၤခါအံၤ treaty ခါအံၤန့ၣ် မ့ၢ်နတဲကဲအံၤ မ့ၢ်မတၤမၤထွဲလီၤ မတၤမၤထွဲလီၤ မ့ၢ်မတၤ မတၤသ့ၣ်ညါလီၤလၢ Russia တမၤထွဲဘၣ် အမဲရကၤတမၤထွဲဘၣ် ဒီးလၢ New START တၢ်အၢၣ်လီၤပူၤန့ၣ် အိၣ်ဝဲဒၣ်စ့ၢ်ကီးလၢ အဝဲဒၣ်ခံကပၤလၢာ်န့ၣ် တနံၣ်တဘျီ တနံၣ်တဘျီန့ၣ် Russia န့ၣ် ဟဲဆဲးကွၢ်ဝဲဒၣ်အမဲရကၤ ဘၣ်ဃးလၢ nuclear တၢ်ဖံးတၢ်မၤ ဘၣ်အိၣ်နအိၣ်တၢ်အၢၣ်လီၤမ့ၢ်ဧါ အိၣ်တၢ်အၢၣ်လီၤအဃိန့ၣ်ဒီး ယသ့ၣ်ညါသ့ဒ်လီၤ လၢနတၢ်န့ၣ်တအါထီၣ်ဘၣ် Russia ဟဲဆဲးကွၢ်အမဲရကၤတၢ်သ့ research မၤမနုၤမၤမတၤ ဒီးဒ်န့ၣ်အသိးလီၤ အမဲရကၤနာ်က့န့ၣ် ဟ့ၣ်တၢ်ခွဲးတၢ်လဲၤဆဲးကွၢ်ဝဲဒၣ် Russia အတၢ်န့ၣ် နမၤကၢ်လီၤ နအီၣ်ကၢ်လီၤ နတၢ်အါထီၣ်တအါထီၣ်မ့ၢ်ဧါ မ့ၢ်တမၤကဲန့ၣ်ဘၣ်န့ၣ် ခံဂၤလၢာ်န့ၣ် စဲးလီၤထဲမံၤလၢကဘျံးပူၤဒီး တသ့ၣ်ညါထွဲဘၣ်ဒီးတကဲထီၣ်ဘၣ်မ့ၢ်ဧါ အဃိဒီးမၤဝဲဒၣ်ဒ်န့ၣ် ယဲၢ်နံၣ်တဘျီ ယဲၢ်နံၣ်တဘျီ ဘၣ်ဆၣ်သနာ်က့ဒီး သမူသကိးသ့ၣ်နီၤ လၢအပူၤကွံာ်တနံၣ်ပတဲလိာ်သး သုမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ တနံၣ်ခံနံၣ်နီၤ ပမ့ၢ်တဲန့ၣ် အဝဲတၢ်ဘၣ်ယိၣ်အိၣ်ဝဲဒၣ်ဒိၣ်မး ဖဲလၢမဟိကအု ပကတဲလဲၣ် တၢ်ဒုးစးထီၣ်သးလၢ Ukraine ဒီး Russia မ့ၢ်ဧါ, တၢ်ဒုးစးထီၣ်သးလၢ Ukraine Russia န့ၣ် ဖဲန့ၣ်ဆၢကတီၢ်န့ၣ် ဘၣ်လၢ Obama, sorry, Joe Biden ပၢတၢ်မ့ၢ်နီၤ, Joe Biden ပၢတၢ်အဃိသတးနီၤ ဖဲန့ၣ်ဆၢကတီၢ်န့ၣ် အဝဲအမဲရကၤကဲဝဲဒၣ် Ukraine အ backbone အ supporter လၢလၢပှဲၤပှဲၤလီၤ. Russia အသးတမံဘၣ်. အဃိဒီး Russia န့ၣ် မ့မ့ၢ်ဒ်န့ၣ်ဒုး နၤဒီးယၤဒုး ပတၢ်အၢၣ်လီၤလၢ New START န့ၣ်ဒုး ဆၢကတီၢ်မ့ၢ်ဘၣ်ဒုး ပတလိၣ်မၤလၢၤဘၣ်. ဘၣ်မနုၤလဲၣ် Russia သးက့ၣ်မ့ၢ်နီၤ, ယခိးဒုးတၢ်, နမ့ၢ်တဆှၢတၢ်စုတၢ်ကဝဲၤ နမ့ၢ်တမၤစၢၤဘၣ်န့ၣ် ယဒုးနၢၤဖးယံာ်လံ, နဆှၢလဲၤလူၤအဃိန့ၣ် တဘၣ်လိာ်သးဘၣ် တကဲဘၣ်. အဃိန့ၣ်ဒီး မ့မ့ၢ်ဒ်န့ၣ်ဒုး Russia ဟံးဝဲဒၣ်တၢ်ခွဲးတၢ်ယာ်လၢ ယတဆဲးမၤဝဲဒၣ် လၢၤဘၣ်. ဒ်သိးလၢပတဲလိာ်သး ပပာ်ဖျါန့ၢ်လိာ်သးအသိးန့ၣ် တၢ်ပညိၣ်အိၣ်ဝဲဒၣ်က့န့ၣ် တၢ်ပာ်ပနီၣ်ဃာ်အိၣ်ဝဲဒၣ်က့န့ၣ် အဖီခိၣ်န့ၣ်ကဲ တၢ်အၢၣ်လီၤတခါအံၤန့ၣ် မ့ၢ်တမူလၢၤဘၣ်ဒီး မ့ၢ် expire လၢတၢ်မ့ၢ်တဆဲးလဲၤမၤလၢၤဘၣ်န့ၣ် ဆူမဲာ်ညါန့ၣ်ဒီး တၢ်ကမၤသးကလဲၣ် အိၣ်ဒၣ်လၢအကအါထီၣ်လီၤနီၤ. ပှၤ break တန့ၢ်လၢၤဘၣ်. ဘၣ်မနုၤအဃိလဲၣ် န break ဖဲလဲၣ် break လၢ ပကတဲလဲၣ် မတၤဒုးတၢ်သိၣ်တၢ်သီ မတၤဒုးတၢ်သိၣ်တၢ်သီနာ်က့န့ၣ် မၤတၢ်အၢၣ်လီၤနာ်က့န့ၣ် မ့ၢ်တဆဲးမူလၢၤဘၣ်န့ၣ်ဒီး တၢ်ဘၣ်ယိၣ်ကပိာ်ထွဲထီၣ်အသးအခံလၢ ခီပညီ limit တအိၣ်လၢၤဘၣ်. နကမိၣ်သး နတ့မ့ၢ်သ့န့ၣ် နတ့အဖျၢၣ်ဒီကလးအတ့ဟီ. အဃိန့ၣ်ဒီး ဟီၣ်ခိၣ်ကအိၣ်ဝဲဒၣ်လၢတၢ်ဘၣ်ယိၣ်ဒိၣ်ထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. ခီပညီအကဲဝဲဒၣ် risk တခါမ့ၢ်နီၤ, တၢ်လၢ လီၤဘၣ်ယိၣ်ဒိၣ်မးလၢဟီၣ်ခိၣ်ချၢအဂီၢ်န့ၣ်လီၤ. ပတတဲလၢ အမဲရကၤအဂီၢ် Canada အဂီၢ် Europe အဂီၢ်လၢၤဘၣ်. အဝဲန့ၣ်န့ၣ် ဟီၣ်ခိၣ်ဒီတဖျၢၣ် ကဲဝဲဒၣ် risk next မ့ၢ်နီၤ, တၢ်ဘၣ်ယိၣ်ဒိၣ်မးန့ၣ်လီၤ. အဝဲအံၤလၢ New START တၢ်အၢၣ်လီၤ ဖဲဖဲန့ၣ်နီၤ, ဒီးလၢပသ့ၣ်ညါလီၤ မ့ၢ်တအိၣ်လၢၤဘၣ်ဒီး တၢ်မနုၤကပိာ်ထွဲထီၣ်ခံလၢဒ်သိးပတဲအသိးမ့ၢ်နီၤ, ဒီးအဝဲ လၢ အိၣ်ဒံးတခါဒံးလၢ အမဲရကၤန့ၣ် ခဲခဲန့ၣ် အတဲဝဲဒၣ်လၢ အဲၣ်ဒိးမ့ၢ်နီၤ, ခဲခဲအံၤတကဲဘၣ်ဝဲဒၣ်လၢ Donald Trump ပၢတၢ်မ့ၢ်ဧါ, အဲၣ်ဒိးဝဲဒၣ်လၢ ယကပံးက့ၤယတၢ်တခါအံၤဘျီဒီး ယကဘၣ် share လၢအသီတဘ့ၣ်ဒီး ယမ့ၢ်တပံးဘၣ်ယ share တန့ၢ်ဘၣ်. Share မၤတန့ၢ်လီၤဆီလၢၤဘၣ် ဘၣ်မၤကလဲၣ်တၢ်အံၤဘျီဒီး ကဲ ယကတဲကဲမ့ၢ်နီၤ. Donald Trump န့ၣ် အအဲၣ်ဒိးဝဲဒၣ်လၢ ခီပညီတၢ်ကဟဲက့ၤမၤမူထီၣ်ဝဲဒၣ်က့ၤဝဲဒၣ် New START တခါအံၤနီၤ မ့ၢ်တၢ်လၢအရ့ဒိၣ်မးတမူကီၢ်သ့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. မ့ၢ်တန့ၢ်လၢၤဘၣ်ဒီးတညီဘၣ်. သနာ်က့န့ၣ် အဝဲ Donald Trump ကတိၤသကိးတၢ်ဒီး Putin တဘျုးလီၤညါ ဘၣ်ဃးလၢတၢ်ကက့ၤမၤမူထီၣ်ဝဲဒၣ် New START အတၢ်အၢၣ်လီၤတခါအံၤ ခဲကဲအံၤဒီး Russia ဂဲၤလိာ်ကွဲဝဲဒၣ်ကဲလဲၣ် Russia ဂဲၤဝဲဒၣ်အမဲရကၤလၢ မ့မ့ၢ်ဒ်န့ၣ်သၢပျၢၤန့ၣ် ကွဲနုာ်ဒီးတရူးနီၤ, တဲဝဲဒၣ် မၢ တမ့ၢ်ဘၣ် Russia တဲဝဲဒၣ်အမဲရကၤန့ၣ်လၢ Russia တဲဝဲဒၣ် တမ့ၢ်ဘၣ် မ့ၢ်ဝဲ Russia တဲဝဲဒၣ်အမဲရကၤန့ၣ်လၢ တမ့ၢ်ဘၣ် အမဲရကၤတဲဝဲဒၣ် Russia န့ၣ်လၢကွဲနုာ်ဝဲဒၣ်တရူးမ့ၢ်နီၤ, ခီပညီလၢအပူၤကွံာ်န့ၣ် အဝဲသ့ၣ်မၤဝဲခံဂၤလီၤ ခဲခဲန့ၣ် အမဲရကၤမၢဝဲဒၣ် Russia န့ၣ် တဲတရူးန့ၣ် မ့ၢ်ဟဲဝဲနုာ်စ့ၢ်ကီးဝဲဒၣ်လၢ New START တၢ်အၢၣ်လီၤအပူၤ, ဘၣ်မနုၤလဲၣ်တရူးနာ်က့န့ၣ် အတၢ်အါထီၣ်လီၤမ့ၢ်နီၤ, ဒ်သိးပတဲန့ၣ် တၢ် control မ့ၢ်တအိၣ် တၢ်အၢၣ်လီၤမ့ၢ်တအိၣ်ဘၣ်န့ၣ် အကအါထီၣ်လီၤ အိၣ်ဒၣ်လၢကအါထီၣ်လီၤ အတလီၤစှၤဘၣ်, ပှၤလၢအတ့သ့ၣ်တဖၣ်န့ၣ် အဘၣ်သးတ့လဲၤကိၢ်လီၤမ့ၢ်နီၤ, ဒီးဆါအီၣ်တသ့ဘၣ် ဆါအီၣ်မ့ၢ်သ့န့ၣ် ကဆါအီၣ်ပၠးဝဲဒၣ်ဒံး လၢ nuclear ဒီးတၢ်တဆါန့ၢ်လိာ်သးဘၣ်မ့ၢ်နီၤ, ဒီး တရူးနာ်က့န့ၣ် အတၢ်အါထီၣ်အဖီခိၣ်န့ၣ်ဒီး ခဲခဲအံၤန့ၣ် အဝဲ အမဲရကၤတဲဝဲဒၣ်လၢ Russia န့ၣ် ကွဲဝဲဒၣ်တရူးမ့ၢ်ဟဲဝဲနုာ်ဝဲဒၣ်လၢ New START တၢ်အၢၣ်လီၤတခါ နာ်က့တရူးတမၤဘၣ်, တရူးကနၣ်ဃုာ်ဘၣ်, တရူးမ့ၢ်မၤအံၤန့ၣ် တရူးဒၣ်ခဲခဲအိၣ်ဝဲဒၣ်လၢအ develop သးဘၣ်ဖၢ ကတ့အါထီၣ်ဝဲဘၣ်ဖၢလီၤ, အဝဲမ့ၢ်လဲၤမၤကဲန့ၣ်ဘျီဒီး အတၢ်အါထီၣ်တအိၣ်ဘၣ် အိၣ်ဒီးအတၢ်လီၤစှၤ, အဃိန့ၣ် တရူးတကနၣ်ဃုာ်ဘၣ်နီၤ, ဒီးတရူးကနၣ်ဃုာ်ဘၣ် ဒီးတရူးတဲကဒီးဝဲဒၣ် အမဲရကၤကလဲၣ် ဒီးနမ့ၢ်အဲၣ်ဒိးလၢယၤယပၣ်ဃုာ်ဝဲဒၣ်လၢ New START အကျါန့ၣ် နဲနာ်က့ နကိးဒီးနသိၣ်နမှံၤလၢ Europe သ့နီၤ, ဒ်သိးလၢ Europe အီၤဒ်သိး Italy အဝဲဒၣ်ပှၤ nuclear အိၣ်န့ၣ် အိၣ်ဝဲဒၣ် France ဒီး Italy မ့ၢ်နီၤ, France ဒီး Italy, အဃိသတးန့ၣ်ဒီး နကိးနုာ်ဝဲဒၣ်ဒီးန France ဒီးန Italy န့ၣ်သ့ မ့ၢ်ဟဲမၤစ့ၢ်ကီးဝဲဒၣ်လၢ New START အကျါဒီး လၢန့ၣ်ဒိၣ်နာ်က့ တစ့ၢ်ဝဲဒၣ်စ့ၢ်ကီးဘၣ် လၢန့ၣ်ကျါန့ၣ် တမၤဘၣ်နီၤ, အဃိန့ၣ် ပှၤတမၤနီတဂၤဘၣ်, လၢန့ၣ်ဒိၣ်အီၤတမ့ၢ်တၢ်အိၣ်အါပသ့ဘၣ်, အအိၣ် တအိၣ်အါပသ့ဘၣ်မ့ၢ်နီၤ, အအိၣ်စှၤဒီး သနာ်က့န့ၣ် ခီပညီ အမဲရကၤဂဲၤ Russia ဒီးအဝဲဒၣ် တရူးဂဲၤခိၣ်ခံဝဲဒၣ်အမဲရကၤမ့ၢ်နီၤ, တဲဝဲဒၣ်ကဲကဲန့ၣ် ဒီးလၢတၢ်ဂ့ၢ်ကဲကဲအဖီခိၣ်န့ၣ်ဒီး ကဲတၢ်ဆၢကတီၢ်ဘူးထီၣ်ဘူးထီၣ်လၢအိၣ်ထဲထဲဃုသီလီၤ, ဒီးပတနၢ်ဟူဘၣ်တၢ်စးဟဲနီတမံၤဘၣ်, Russia ကတူၢ်လိာ်ဧါ, ဒီး Russia ဒ်ဘၣ်သ့ၣ်သ့ၣ် ကတူၢ်လိာ်လိာ်လိာ် တတူၢ်လိာ်လိာ်လိာ်နီၤ, တမၤလိာ်လိာ်တမၤလိာ်ဘၣ်မနုၤလဲၣ် တၢ်ခဲခဲန့ၣ် Russia န့ၣ် ဟံးဝဲဒၣ်တၢ်ခွဲးတၢ်ယာ်လၢ ခဲခဲန့ၣ် အဝဲကဲဝဲဒၣ်ထံကီၢ်တဘ့ၣ်လၢအ nuclear အကတၢၢ်လီၤနီၤ, အဃိန့ၣ်ဒီး ခဲခဲန့ၣ် အမ့ၢ်တအဲၣ်ဒိးဆဲးမၤဝဲဒၣ်လၢၤဘၣ်န့ၣ် သ့လီၤ, အဝဲ အမ့ၢ်တအဲၣ်ဒိးဆဲးမၤဝဲဒၣ်သ့လီၤ ဘၣ်မနုၤလဲၣ် အဝဲ အသး အသးက့ၣ်ဝဲဒၣ်အမဲရကၤလၢအပူၤကွံာ် Joe Biden ပၢတၢ်စၢၤ support ဝဲဒၣ် Ukraine ဖဲလၢဒုး Ukraine ဆၢကတီၢ်မ့ၢ်နီၤ. အဃိန့ၣ်ဒီးအဝဲကအဲၣ်ဒိး မ့ၢ်တအဲၣ်ဒိးမၤတဘၣ်န့ၣ် အဝဲဟ့ၣ်ဝဲဒၣ် reason လၢတၢ်ဂ့ၢ်တခါန့ၣ်လီၤ. ဟ့ၣ်ဝဲဒၣ် reason တခါန့ၣ်လၢခီဖျိသးလၢ အမဲရကၤန့ၣ် ယလဲၤဒုးဝဲဒၣ် Ukraine ဒီးအဝဲမၤစၢၤဝဲဒၣ် Ukraine အဃိန့ၣ် ယတၢ်ဒုးန့ၣ် တွံၢ်လဲၤတွံၢ်ထီသး အဝဲဟ့ၣ်ဝဲဒၣ် reason ကဲန့ၣ်အဃိန့ၣ် ယတဆဲးမၤလၢၤဘၣ်နီၤ. ယဆဲးမၤလၢၤဘၣ်အဃိန့ၣ် ပှၤကညီဒ်သိး Russia ထံကီၢ်ဒ်သိး Russia ဖဲညါဒီး နဒွးဘၣ်လီၤ လိၣ်တဲလၢအဂ့ၢ်အါလၢၤဘၣ်. ဒီးဖဲအံၤနီၤ ပဒုးနဲၣ်ဝဲဒၣ်စဲးဖိ မ့ၢ်ဟီၣ်ခိၣ်ချၢ ဒီတဖျၢၣ်ခဲခဲအံၤ ထံကီၢ်လၢအပၢဘၣ်ဝဲဒၣ် nuclear န့ၣ်နီၤ အိၣ်ဝဲဒၣ်ပှဲၤဘ့ၣ်လဲၣ်. ဖဲဖဲန့ၣ် အမဲရကၤ ဘျီဒုဒီး အ့ကလံး ဖရၣ်စ့ၣ် တရူး ဘျီဒု India နီၤ Pakistan North Korea ဘ့ၣ်လၢအိၣ်ဖျီၣ် North Korea နီၤ ဒီးလၢတၢ်ဂ့ၢ်အဝဲ ဖဲဖဲခဲလၢာ်ခဲဆ့ကီၢ်လၢအပၢဘၣ်သ့ၣ်တဖၣ်ဒ်န့ၣ်နီၤ ခဲလၢာ်ခဲဆ့အိၣ်ဒံး 12400 ဖျၢၣ်ညါ 12400 ဖျၢၣ်ဒီး မ့မ့ၢ်နၤခးယၤခးဒီး နဒွးဘၣ်လီၤမ့ၢ်နီၤ. နၤခးယၤခးနဒွးဘၣ်လီၤ မ့ၢ်ခးတခးဒီး ပသ့ၣ်ညါဒ်သိးပတဲန့ၣ် တၢ် nuclear န့ၣ် တၢ်ပာ်လၢ deterrence လီၤမ့ၢ်နီၤ. ဒီးတဘ့ၣ်ဒီးတဘ့ၣ်န့ၣ် အအိၣ်ဒၣ်ဝဲဒၣ်ဒီးအကစၢ်တၢ်သိၣ်တၢ်သီဒၣ်ဝဲလၢ တဲဝဲဒၣ် အတခးဆိဘၣ်မ့ၢ်နီၤ. တရူးနာ်က့န့ၣ် တခးဆိဘၣ်, India နာ်က့တဲတခးဆိဘၣ်, အဝဲဒၣ် Russia န့ၣ် အခီၣ်ထံးန့ၣ် တဲဝဲဒၣ်တခးဆိဘၣ်. သနာ်က့လၢလီၢ်ခံန့ၣ် Russia န့ၣ် အဘှီက့ၤဝဲဒၣ်အတၢ်သိၣ်တၢ်သီသ့ၣ်တဖၣ်ဒီဒူၣ် လၢဒ်သိးလၢအကန့ၢ်ဘၣ်တၢ်ခွဲးတၢ်ယာ်လၢကခးဆိဝဲဒၣ်ပှၤဂၤအဂီၢ်န့ၣ် ပှၤမ့ၢ်ဟဲမၤပျံၤမၤဖုးအီၤန့ၣ် ခးသ့လံ လၢညါအံၤ လၢညါန့ၣ် ဘၣ်မ့ၢ်လၢပှၤခးအီၤမးအခးပှၤညီလီၤ. ခဲခဲန့ၣ် တလိၣ်လၢပှၤဟဲခးဘၣ်နီၤ ဒ်သိးလၢ ပှၤမ့ၢ်ဟဲမၤပျံၤမၤဖုးအါတလၢ ဒ်သိးလၢပှၤမျိာ် လၢအဃၢတၢ်စုကဝဲၤလၢဃၢမ့ၢ်ဟဲဘၣ်အီၤန့ၣ် အဝဲမ့ၢ်ဘၣ်ခးဝဲဒၣ် nuclear န့ၣ် ခးဝဲဒၣ်သ့ အဘှီက့ၤဝဲဒၣ်တၢ်သိၣ်တၢ်သီဝံၤလံမ့ၢ် ဒ်သိးလၢ Russia န့ၣ် အဃိန့ၣ် အလီၤပျံၤဒိၣ်မးဒီး ခဲခဲန့ၣ် ထံကီၢ်လၢအအိၣ်ဝဲဒၣ်ဒီး nuclear အါကတၢၢ်န့ၣ် နကွၢ်ဝဲန့ၣ် Russia လီၤမ့ၢ်အံၤနီၤ လၢတၢ်ကစီၣ်ပာ်ဖျါဝဲဒၣ်အသိး လၢအမ့ၢ်ဝဲဒၣ်5580 ဖျၢၣ် ဒီးအမဲရကၤန့ၣ် 5225 ဖျၢၣ် ဒီးအဝဲ ဒ်သိးပတဲန့ၣ်မ့ၢ်နီၤ လၢ အအိၣ်ဃုာ်ဝဲဒၣ်ဒီး expire တနီၤဒီး expire နီၤ ဘၣ်ဆၣ်သနာ်က့န့ၣ် Russia န့ၣ် အိၣ်ဝဲဒၣ်လၢ top number one န့ၣ်လီၤ. ဒီးလၢနကထံၣ်ဝဲဒၣ်လၢ တၢ်သူသူတခါအံၤ လၢတၢ်ပာ်ပနီၣ်ဝဲဒၣ်လၢ တဘၣ်အါန့ၢ်ဝဲဒၣ် 1550 ဖျၢၣ်ဘၣ်လၢမုၢ်ကအုပတဲဝဲဒၣ်မ့ၢ်နီၤ ခံခါလၢာ်န့ၣ် တဘၣ်အါန့ၢ်ဝဲဒၣ် sorry 1550 ဘၣ်န့ၣ် ခဲခဲန့ၣ် အမဲရကၤန့ၣ် တၢ်အိၣ်ဒံးဝဲဒၣ်လၢအဖီလာ်ဒံး ဒီးလၢအံၤန့ၣ် Russia ဒ်န့ၣ် အတၢ်ဘူၣ်ထီၣ်ဘၣ်လၢအဂီၤလံလၢတၢ်ပာ်ပနီၣ်ဝဲဒၣ်မ့ၢ်နီၤ အံၤလၢ New START တၢ်အၢၣ်လီၤန့ၣ် ဒီးဒ်န့ၣ်အသိးလီၤ နက့ၤကွၢ်အသူမ့ၢ်ဂ့ၤ အလါမ့ၢ်ဂ့ၤ အဂီၤမ့ၢ်ဂ့ၤန့ၣ် Russia န့ၣ် အိၣ်ဝဲဒၣ်လၢတၢ်ဖီခိၣ် အါတစဲးဖိမ့ၢ်နီၤ အဃိသတးန့ၣ်ဒီး အမဲရကၤန့ၣ်က့န့ၣ် ဘၣ်ယိၣ်တၢ် ဒီးပတထံၣ်ဘၣ်ဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ Donald Trump ဟူးဂဲၤဝဲဒၣ်အါအါဘၣ် တၢ်ဆၢကတီၢ်ဘူးဒီး အရဲၣ်ကျဲၤဝဲ အကျဲၤဝဲဒၣ် ဘၣ်ဆၣ်သနာ်က့ ပတထံၣ်ဘၣ်ဒၣ်လၢအတဂုာ်ကျဲးစၢးဝဲ ဒ်သိးလၢအဝဲကလဲၤဒုးပှၤကီၢ် ကလဲၤခးပှၤကီၢ် ဒီးအတၢ်ခိတၢ်သွဲတၢ်ဒုးသ့ၣ်တဖၣ်န့ၣ်ဘၣ်မ့ၢ်နီၤ အဝဲအံၤဟီဒုဒီးမ့ၢ် expire လံ မ့ၢ်တဆဲးမူလၢၤဘၣ်ဟီဒုန့ၣ် တၢ် consequence လၢကပိာ်အသးန့ၣ် ဒ်သိးပတဲလီၤ အဝဲန့ၣ် နၤကတ့အါထီၣ် ယၤကတ့အါထီၣ် နၤဘြံၤမ့ၢ်န့ၢ်န့ၣ် ယၤဘြံၤ နၤခးယၤခး ခဲကဲမးနၤအိၣ်ဝဲဒၣ် 12400 ဖျၢၣ်လံမ့ၢ်ဧါ လၢ လီၤဆီဒၣ်ထံကီၢ်လၢအဒိၣ်ခံဖျၢၣ် ခံဘ့ၣ်န့ၣ် မၤနာ်က့တၢ်အၢၣ်လီၤနာ်က့န့ၣ် ဒီးထံကီၢ်လၢအဂၤတမၤတၢ်အၢၣ်လီၤဘၣ်မ့ၢ် ထံကီၢ်ခံဘ့ၣ်တမ့ၢ်တမၤတၢ်အၢၣ်လီၤလၢၤဘၣ်မ့ၢ် treaty မ့ၢ်တအိၣ်လၢၤဘၣ်န့ၣ် အအိၣ်ဒၣ်လၢ nuclear နီၣ်ဂံၢ်ကအါထီၣ်န့ၣ်လီၤ. ဒီးမ့မ့ၢ်လၢ အဝဲဒၣ်အံၣ်စရ့လးန့ၣ် အတၢ်အိၣ်ဝဲဒၣ်အဖျၢၣ် 90 အတၢ်အိၣ်ဝဲဒၣ်ဖျၢၣ် 90 သနာ်က့တၢ်တသ့ၣ်ညါလီၤတံၢ်လီၤဆဲးဘၣ် ဘၣ်မနုၤဃိလၢအံၣ်စရ့လးန့ၣ် အတပာ်ဖျါဝဲဘၣ် အံၣ်စရ့လးန့ၣ် မ့ၢ်သ့န့ၣ် အတဲနီၢ်ဆါဝဲဒၣ်လၢအ nuclear တအိၣ်ဘၣ် နီၢ်ကီၢ်အတၢ်အိၣ် အတၢ်အိၣ်နာ်က့ အဝဲသ့ၣ်တပာ်ဖျါဝဲဒၣ်ဘၣ်ဒီး အပာ်ဝဲဖဲလဲၣ် ပှၤတသ့ၣ်ညါလီၤတံၢ်စ့ၢ်ကီးဘၣ်မ့ၢ်နီၤ လၢတၢ်ဘံၣ်တၢ်ဘၢအဂီၢ် အကီၢ်ဆံးဆံးဖိနာ်က့န့ၣ် အ nuclear အိၣ်အဖျၢၣ် 90 ညါ အဃိသတးန့ၣ်ဒီး နမၤကလီကလးတန့ၢ်ဘၣ် ဒီးအဝဲ အ nuclear အိၣ် အအိၣ်ဒီးတၢ်စုတၢ်ဝဲၤလၢအဂ့ၤ အဃိန့ၣ်ဒီး အဝဲဘၣ်အိၣ်ဝဲဒၣ်ခီဖျိသးလၢအဒုၣ်ဒါန့ၣ် အိၣ်ဝးတရံးအီၤဝးဝးန့ၣ်လီၤ လၢ Middle East တကီၢ်ဘၣ်န့ၣ်မ့ၢ်နီၤ အဝဲလၢပတဲဘၣ်န့ၣ်လီၤသးသမူသကိးသ့ၣ် ဘၣ်ဃးလၢ New START တၢ်အၢၣ်လီၤန့ၣ် ပအိၣ်ခိးကွၢ်ဒီးဟဲက့ၤလၢ February 5 သီမ့ၢ်ပှဲၤန့ၣ် ပကနၢ်ဟူဘၣ်တၢ်တမံၤက ဘၣ်မနုၤဃိလၢတၢ်တခါအံၤအကဲဝဲဒၣ် တၢ်ဂ့ၢ်ဖးဒိၣ်ညါနီၤ တမ့ၢ်တၢ်ဂ့ၢ်ဖိဆံးဘၣ်နီၤ အဝဲဒၣ်လၢ the global news လၢဖးဒိၣ်ညါလၢပှၤအါဂၤ ကွၢ်စူၣ်ဝဲဒၣ်တၢ်အၢၣ်လီၤတခါအံၤလၢ အမဲရကၤဒီး Russia မၤတံၢ်ဝဲဒၣ်န့ၣ်လီၤ. အဃိန့ၣ် နနၤယၤမ့ၢ်ပကအိၣ်ခိးကွၢ် မ့ၢ်ပနၢ်ဟူတၢ်သီၣ်တၢ်သဲမံၤမံၤဒံးက ဘၣ်သ့ၣ်သ့ၣ်လၢခဲကအု February 5 သီ ပမ့ၢ်နၢ်ဟူတၢ်နီတမံၤဘၣ်ဒီး ဘၣ်သ့ၣ်အတကဲထီၣ်လၢၤဘၣ် ဘၣ်မနုၤဃိလၢ 5 သီန့ၣ် expire လီၤမ့ၢ်နီၤ ပမ့ၢ်တနၢ်ဟူလၢအဝဲသ့ၣ်မၤတၢ်နီတမံၤလၢၤဘၣ်ဒီး အလွဲၢ်လံ မ့ၢ်ဒီးပဘၣ်အိၣ်ခိးကွၢ်က့ၤဒီးလၢတၢ်ရဲၣ်တၢ်ကျဲၤလီၢ်ခံတပတီၢ်လၢကမၤထီၣ်ဝဲဒၣ် ဒ်လဲၣ်ဒ်လဲၣ်န့ၣ်လီၤ. အဝဲတခါလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အန့ၣ်တခါလၢပတဲလိာ်သးနီၤ တမူတကိးသ့ၣ် ဒ်သိးယတဲန့ၣ် ခဲမုၢ်ဆ့ၣ်ကအု ပကတိၤကိးလီၤဒီးသးဒီး ယဆိကမိၣ်လၢဒ်လဲၣ်ဒ်လဲၣ် ယကဘၣ်မၤတၢ်ကစီၣ်တဘိလၢဘၣ်ဃးလၢအမဲရကၤဒီး Canada အတၢ်ဂ့ၢ်န့ၣ်လီၤ. ဘၣ်မနုၤဃိလဲၣ် တၢ်ပှၤကညီတနီၤနီၤ တယာ်တဘၣ်ဘၣ်ဘျီဒုဒီး နးတမှံတၢ်အိၣ်တနီၤနီၤ ဖးတၢ်ကစီၣ် ဖးဝဲအနၢ်ပၢၢ်ပၢၢ်တပၢၢ်ပၢၢ် လိၤလိၤဘၣ်လိၤလိၤလီၤ ဆိကမိၣ်ဝဲတကူာ်လၢဖးဖီဒီး အဃိသတးန့ၣ်နီၤ အဝဲအမဲရကၤတဲဝဲဒၣ် Canada လၢ တရူးကယူၢ်လီၤကွံာ်ဝဲဒၣ် Canada န့ၣ် အတမ့ၢ်ဘၣ် ကဲထီၣ်သးတသ့ဘၣ် impossible လီၤနီၤ ကလဲၤယူၢ်ယကဲလဲၣ် ခဲခဲအံၤန့ၣ် နထံၣ်လီၤတၢ်အိၣ်သးလၢ Donald Trump မၤပျံၤမၤဖုးမၤပျံၤပူၤဒၣ်တၢ်ဟးဂီၤကၠူဂီၤခီၣ်လၢပှၤထံပှၤကီၢ်န့ၣ် အနီၢ်ကီၢ်န့ၣ် အတဘၣ်ဘၣ် နာ်က့န့ၣ် အဝဲသူဝဲဒၣ် အတၢ်စိတၢ်ကမီၤဒီးဟံးဝဲဒၣ် ထုးထီၣ်ဝဲဒၣ်တၢ်သိၣ်တၢ်သီလၢအမဲရကၤတၢ်အိၣ်ပာ်လၢအလီၢ်လံၤသ့ၣ်တဖၣ်န့ၣ်ဒီး သူဝဲဒၣ်လၢ emergency ပှၤထီဒုၣ်ဒါ မ့ၢ်ကဲထီၣ်အမဲရကၤဒုၣ်ဒါတၢ်ဘၣ်ယိၣ်လၢအမဲရကၤထံဖိကီၢ်ဖိအဂီၢ် ဒီးအဝဲမၤဝဲဒၣ်လၢ အနီၢ်ကစၢ်တၢ်ဘၣ်သးနထံၣ်အသိးလီၤမ့ၢ်နီၤ ဒီး 2026 2025 ဒီတနံၣ်န့ၣ် မနုၤမၤသးလဲၣ် ပှၤလၢကနၣ်တၢ်ကစီၣ်န့ၣ် သုသ့ၣ်ညါလီၤ မ့ၢ်တၢ်မုာ်တၢ်ခုၣ်အိၣ်ထဲလဲၣ် ဟီၣ်ခိၣ်ချၢတဘ့ၣ် မၤဒုၣ်ဒါန့ၣ် မၤဒုၣ်ဒါန့ၣ် ပတတဲဘၣ် အဝဲလဲၤမၤဝဲဒၣ်ဒီးအသိၣ်အမှံၤသ့ၣ်တဖၣ်န့ၣ် အိၣ်ဘၣ်တၢ်လီၢ်တမုာ်နီတဂၤ မုာ်နီတပူၤလၢၤဘၣ် အဘူးကတၢၢ် Canada နာ်က့န့ၣ် အိၣ်ဝဲတသ့တဘၣ်လၢၤဘၣ်နီၤ အဝဲန့ၣ်န့ၣ် တၢ်မုာ်တၢ်ခုၣ်ဒီးတဘၣ်တမုာ်ဘၣ်သနာ်က့ဒီး အလီၢ်ကီတၢ်ပံၤပူၤဒီးမၤဝဲဒၣ်န့ၣ် ပထံၣ်ဘၣ်အံၤလီၤ တနံၣ်ဒံးလီၤနီၤ တမူတကိးနီၤ အိၣ်ဒံးသၢနံၣ်ဒံး ပအိၣ်ခိးကွၢ်စ့ၢ်ကီးကမၤလီၤသးကဲလဲၣ်မနုၤလဲၣ်မ့ၢ်နီၤ အဝဲန့ၣ်တခါလၢပတဲဘၣ်သးလီၤ တၢ်ဘျုးကိးဂၤဒဲးလၢ ဒိကနၣ်တၢ်ကစီၣ် ဒီး တၢ်ဘျုးကိးဂၤဒဲးလၢ